တနံၤညါအံၤန့ၣ် လၢကဲဝဲဒၣ်မုၢ်ဒဲးနံၤ ကိၤလၤဝါန့ၣ် Sunday လၢမ့ၢ်ဝဲဒၣ်လါ March 15 သီ 2026 အဝဲဒၣ် ဘၣ်တဲပျးကသုဒီး တၢ်ဂ့ၢ်တၢ်ကျိၤလၢပှၤကညီတၢ်ဂ့ၢ်မ့ၢ်နီၤ. ဒီးခဲဒုးပကနၢ်ဟူလၢယသးလၢ ကီၢ်သူလ့ၤပဒိၣ် ကီၢ်သူလ့ၤပဒိၣ်ဒီးအဝဲဒၣ် KNU အဝဲဒၣ်ပှၤသ့ၣ်တဖၣ် မ့ၢ်မၤသံလိာ်သး မ့ၢ်ခးလိာ်သး တၢ်တဖၣ်ဒီးကဲဝဲတၢ် တမ့ၢ်တၢ်လၢလီၤတိၢ်လီၤဆီမးမး ကဲဝဲတၢ်ညီနုၢ်ညီဒွးလီၤမး. ဒ်သိးပထံၣ်လၢပူၤကွံာ်န့ၣ် DKBA န့ၣ်ခးဒီး DKBA န့ၣ်ခးဒီး KNU ယ့, PC န့ၣ်လၢပူၤကွံာ်န့ၣ်ခးဒီး KNU ယ့, မ့ၢ် KNA ဒုး မ့ၢ်သးလၢ KNA ဒုး တနၢ်ဟူလၢခးလိာ်သးဒီး KNU ဒံးဘၣ်. နလၢ BGF န့ၣ်လၢပူၤကွံာ်န့ၣ်ခးဒီး KNU ယ့လီၤ. ခီမီန့ၣ်ဒီး အဝဲဒၣ် ခဲခဲဒုးလၢဘၣ်က့ၤလၢ KTLA KTLA ဖှဲးအီၤဒီး KTLA အီၤဒုးဒီး ခဲခဲဒုးပှၤတပာ်လီၤလၢစရီပူၤဘၣ်. ပှၤဆၢတဲာ်ဝဲမ့ၢ်လဲၣ် လၢမ့ၢ်ကွၢ်ဒ်သိးလၢ KNU တၢ်ဆၢတဲာ်န့ၣ် ခီမီန့ၣ် တဲဝဲအသုးန့ၣ် ကဘၣ်အိၣ်ပှဲၤအံၤလီၤမး တဘၣ်အါလီၤ မ့ၢ်အါထီၣ်တဒူၣ်ဒုး ကမၤပျီဝဲဒၣ်လီၤ အဃိန့ၣ်တဲဝဲမးတၢ်ခါန့ၣ်. အဃိဒုးဒီးပကဘၣ်ခိးကွၢ်ခဲဒီး ပနၢ်ဟူလၢသုးက့လွံၢ်တပၤန့ၣ် KTLA ဒီး KNLA ခးလိာ်သးမးမးလီၤ. အမ့ၢ်တဲမးလၢကီၢ်သူလ့ၤပဒိၣ်တဒူၣ်ဒီး KNU တဒူၣ်မးနီၤ. ကီၢ်သူလ့ၤပဒိၣ်တဒူၣ်ဒီး KNU ဒူၣ်ဒီး အဝဲလၢသုးက့လွံၢ်တပၤန့ၣ်ဒုး လၢကီၢ်ရ့ၣ်တဝဲၢ်ဒုးခးလိာ်သးမး. အဝဲန့ၣ်ဒုး တမ့ၢ်တၢ်လၢလီၤကမၢကမၣ်ဘၣ်မ့ၢ်လဲၣ် တၢ်လၢ KNU အီၤဒုးန့ၣ် အဝဲအိၣ်ဆၢထၢၣ်ဝဲဒၣ်လၢတၢ်ကအိၣ်ဃုာ်အီၣ်ဃုာ်ဒီးကီၢ်ပယီၤ, ကီၢ်သူလ့ၤပဒိၣ်အီၤဒုးဒီး ထံသဘျ့ကီၢ်သဘျ့ မိၢ်ဘၣ်ရၤတၢ်သဘျ့ဝံၤလံအဃိန့ၣ် အတၢ်ထံၣ်တလီၤပလိာ်အဃိန့ၣ်ဒီး တမ့ၢ်တၢ်လၢလီၤကမၢကမၣ်ဘၣ် လၢကအ့ၣ်လိာ်သးကဝီၤလိာ်သးကမၤသံမၤဝီလိာ်သးန့ၣ် နမ့ၢ်ကွၢ်သိးလၢယိၤတၢ်စံၣ်စိၤတဲစိၤန့ၣ် မၤသံမၤဝီလိာ်သးရၣ်အံၤလီၤ တချုးလၢ အိၣ်ဒီးထံအကီၢ်လီၤတံၢ်လီၤဆဲးဘၣ်ခါန့ၣ်. အဃိန့ၣ်ဒီး နာ်က့ဒုးဒီး ပတဆၢလၢကမၤသံမၤဝီလိာ်သးဘၣ် နာ်က့ဒုးလၢ ပတဲလၢပယီၤကဒဲကဒဲနာ်ခဲမၤသံလိာ်သးရၣ်လီၤပျံၤလီၤဖုးရၣ်အဃိန့ၣ် အကဲဝဲဟီၣ်ခိၣ်တၢ်ဘၣ်တ့တခါမး အဝဲန့ၣ် ယတဲပျးသုတၢ်တခါအံၤလီၤဒုးန့ၣ် ယအဲၣ်ဒိးတဲကဒီးလၢအဂၤတခါဒီး အဲၣ်ဒိးတဲကဒါက့ၤလၢကီၢ်သူလ့ၤပဒိၣ်တၢ်ဂ့ၢ်, ကီၢ်သူလ့ၤပဒိၣ်အီၤဒုးန့ၣ် အဝဲဆၢလၢထံသဘျ့ကီၢ်သဘျ့ဒီး ဘိးဘၣ်တၢ်သဘျ့ဝံၤလံ. ဘိးဘၣ်တၢ်သဘျ့ဝံၤဝဲဒၣ်နီၣ်ဂံၢ် 5 လံ, နီၣ်ဂံၢ် 5 အံၤန့ၣ် ဝံၤလံ. နီၣ်ဂံၢ် 5 ဝံၤလံအဃိန့ၣ် အလိၣ်ဘၣ်လၢနီၣ်ဂံၢ် 6 တတိၢ်အံၤန့ၣ်, မ့ၢ်အလိၣ်ဘၣ်လၢကထီၣ်လၢနီၣ်ဂံၢ် 6 လၢတၢ်ကဘၣ်ပာ်ပနီၣ်န့ၣ်လီၤ. တၢ်ကဘၣ်ပာ်ပနီၣ်ကီၢ်သူလ့ၤအဂီၢ်န့ၣ် အဃိန့ၣ်ဒီး ခီဖျိလၢ ပတပာ်ပနီၣ်အဃိဒီး အိၣ်ဝဲဒၣ်လၢနီၣ်ဂံၢ် 3 ခဲခဲန့ၣ်, နီၣ်ဂံၢ် 3 အဃိန့ၣ်ဒီး ဝဲနီၣ်ဂံၢ် 3 အဃိဒီး ကဘၣ်ကျဲးစၢးဝဲမး ဒ်သိးလၢပှၤပာ်ပနီၣ်, ပှၤကပာ်ပနီၣ်န့ၣ်ဒီး တၢ်န့ၣ်လၢတၢ် ပှၤကပာ်ပနီၣ်သး, ပှၤဂၤကပာ်ပနီၣ်အဂီၢ်န့ၣ် ကစၢ်ကဘၣ်ပာ်ပနီၣ်သး, ဝံၤလီၤဒီးကညီဖိဘၣ်ကပာ်ပနီၣ်သးမးအဃိန့ၣ်, အဃိန့ၣ် တုၤလၢနဘိးဘၣ်တၢ်သဘျ့ဝံၤလီၤန့ၣ် နကဲဝဲထံကီၢ်တဘ့ၣ်ပဒိၣ်တဖုယ့ၣ်လီၤ. နတဘၣ်ဃးဒီးပယီၤလီၤမး, ပယီၤထံရူၢ်ကီၢ်သဲးန့ၣ် တဘၣ်ဃးဒီးနၤလၢၤဘၣ်. ခီမီန့ၣ် မ့ၢ်အီၤလဲၤထီၣ်ဂ့ၤ မ့ၢ်အီၤလဲၤလီၤဂ့ၤ တဘၣ်ဃးဒီးနၤ, ပယီၤကမၤတၢ်ဃုထၢဂ့ၤ တမၤဘၣ်ဂ့ၤဝဲန့ၣ် တဘၣ်ဃးဒီးနၤလၢၤဘၣ်. တုၤလၢနဘိးဘၣ်ထံသဘျ့ကီၢ်သဘျ့ဝံၤလီၤန့ၣ် နကဲဝဲဒၣ် ပဒိၣ်တဖုထံကီၢ်တဘ့ၣ်ယ့ၣ်လီၤ. အလီၢ်မ့ၢ်အိၣ်လၢနကဘၣ်တဲသကိးဒီးပယီၤဒီး နကဘၣ်တဲသကိး, ပယီၤမ့ၢ်တဲထံၣ်လိာ်သးဒီး နဘၣ်ထံၣ်လိာ်သး, မ့ၢ်ဝဲလၢခဲခဲအံၤလၢတၢ်အိၣ်သးအီၤဒ်န့ၣ် နကဘၣ်မၤလီၤ. မ့ၢ်ဝဲလၢကီၢ်သူလ့ၤပဒိၣ်ခီဒုးဝဲဒ်လဲၣ်, တမ့ၢ်လၢပှၤအိၣ်ဒီဒူၣ်ဒီထၢယ့ၣ်ဘၣ်အဃိန့ၣ်ဒီး ခီမီဒီး ပယီၤမ့ၢ်တဲထံၣ်သကိးဒီးတဲသကိး, တဲသကိးမ့ၢ်တန့ၢ်ဘၣ်ဒီး တဘၣ်နီတမံၤဘၣ်. ခီမီန့ၣ် အဝဲလဲၤဝဲသ့လံမး ခီမီန့ၣ် မ့မ့ၢ်လၢပှၤဘိးဘၣ်တၢ်သဘျ့တဒူၣ်အီၤဒုး တၢ်ဂ့ၢ်ကီတအိၣ်လၢၤဘၣ်. အဝဲဒၣ် လဲၤဝဲသ့လံ. ဒီးအဂၤတမံၤအီၤလၢတၢ်ပာ်ပနီၣ်ဒီး လၢတၢ်ပာ်ပနီၣ်အဂီၢ်ဒုးန့ၣ် ခဲခဲန့ၣ် ပသ့ၣ်ညါလၢပှၤကီၢ်သူလ့ၤဒုးန့ၣ် ဘိးဘၣ်ရၤလီၤဝံၤလံအဂီၢ်န့ၣ်ဒီး အဝဲဒၣ် ပှၤလၢအတပာ်ပနီၣ်နၤဘၣ် ဒီးကအိၣ်လီၤ. ပှၤလၢအပာ်ပနီၣ်နၤဒီးကအိၣ်လီၤ. မ့ၢ်ပှၤတနီၤဒီးအိၣ်လၢတၢ်ဃၢၤထံးဒီး တၢ်တဘၣ်ဃူဘၣ်ဃးအဃိလီၤ. ကညီထံကီၢ်တနီၤ ခဲခဲအံၤဒ်န့ၣ် ပမ့ၢ်ကွၢ်လၢ တၢ်ဖျိဖျိဖျါဖျါန့ၣ် ပှၤလၢတပာ်ပနီၣ်ဝဲတၢ်ဘိးဘၣ်ရၤထံသဘျ့ကီၢ်သဘျ့ဘၣ်န့ၣ် ပယီၤ, ပယီၤဒုးပာ်ပနီၣ်ဘၣ်. အဝဲန့ၣ်ပတဲမးလၢပယီၤ, အဝဲန့ၣ်ပယီၤဒုးလီၤတံၢ်လီၤဒီး ခံဒုဒူၣ်ခဲန့ၣ် တုၤလၢဘိးဘၣ်ရၤသဘျ့ဝံၤန့ၣ် KNU န့ၣ်ကဲပှၤတဒူၣ်လၢပတဲလၢအထီဒါဝဲဒၣ် ထံသဘျ့ကီၢ်သဘျ့ယ့ၣ်လီၤ. မ့ၢ်လၢ အဝဲဂဲၤလိာ်ဝဲလၢတၢ်အိၣ်ဃုာ်အီၣ်ဃုာ်အဃိန့ၣ်ဒီး အဃိန့ၣ် တၢ်လၢကီၢ်သူလ့ၤပဒိၣ်အီၤန့ၣ် အဝဲကဘၣ် အကဘၣ်ဃုထံၣ်ဝဲဒၣ်မတၤတဂၤလၢအထီဒါဝဲကီၢ်သူလ့ၤထံသဘျ့ကီၢ်သဘျ့လဲၣ်, ဒီးအကဘၣ်ဃုထံၣ်န့ၢ်စ့ၢ်ကီးပှၤလၢ ဆီၣ်ထွဲအီၤဟ့ၣ်ဂံၢ်ဘါ ပှၤလၢအတူၢ်လိာ်ဝဲဒၣ် ထံသဘျ့ကီၢ်သဘျ့လဲၣ်မ့ၢ်နီၤ. အဃိန့ၣ်ဒီး ဒ်သိးပှၤထီဒါအိၣ်ဆိးအသိးဒီး ပှၤဂုာ်တူၢ်လိာ်န့ၣ် အိၣ်လီၤဟီၣ်ခိၣ်ချၢန့ၣ် အဝဲန့ၣ်ကဲဝဲမ့ၢ်တၢ်တခါလၢ ညီနုၢ်ညီဒွးလီၤမး. အဃိန့ၣ်ဒီးခဲခဲအံၤဒုးန့ၣ် ကဲဝဲတၢ်ကစီၣ်လၢ ကဲဝဲလၢ ကီၢ်သူလ့ၤပဒိၣ်အဂီၢ်တမ့ၢ်တၢ်ကစီၣ်မုာ်တခါ မ့ၢ်လဲၣ် ခဲခဲလၢအပူၤကွံာ်ဝဲဒၣ် 10 ပှဲၤသီလဲၣ်, မၤဒိၣ် လၢအပူၤကွံာ်ဝဲဒၣ် လၢထီၣ်ဝဲဒၣ် 15 သီ ကွဲးဝဲဒၣ်လၢယိၤကျိာ်မ့ၢ်နီၤဖဲ ပဝဲလၢယိၤကျိာ်န့ၣ် ဖဲလါတဘ့ၣ်မး 15 သီ ဆိကမိၣ် ပှဲၤသီလဲၣ်ဒုးတဲတဘၣ်ဘၣ် ကွဲးလၢယိၤကျိာ်ဂၤအံၤန့ၣ် วันที่ ဒ် วันที่ တခါကွဲးလၢယိၤကျိာ်နၤ, ယိၤတခါဒုးတကျၢၤဒိၣ်ဒိၣ်လၢၤဘၣ်, ယိၤလံာ်မဲာ်ဖျၢၣ်ဂၤယတညီညီဒွးလၢၤဘၣ်. နတမံၤတမံၤဖဲလါ March အပူၤအံၤလီၤ. အ วันที่ မတၤလဲၣ်တခါဒုး ယကဘၣ်ကွၢ်ကွၢ်ဝဲဒၣ်လၢပှဲၤသီလဲၣ် လါ March ပှဲၤသီလဲၣ်မးနီၤ. အဝဲထုးထီၣ်ဝဲလံာ်ဖဲလါ March အပူၤအံၤန့ၣ် ဖဲကးကီၢ်သီလီၤ ဘၣ် 9 သီ ဆိကမိၣ်တဂၤကဘၣ် 9 သီမးနီၤ. အဝဲဒၣ် အဝဲထုးထီၣ်ဝဲလံာ်တဘ့ၣ်လၢဆီၣ်ထွဲဝဲဒၣ် ခီမီန့ၣ် ပကညီအိၣ်လၢယိၤကီၢ်တပၤမးနီၤ, ပကညီယိၤကီၢ်ကိးလၢ KTA, ကိးလၢ KTA န့ၣ် ကညီကိးဝဲဒၣ်လၢ Karen Thai Association မးနီၤ. အဝဲန့ၣ်ကညီ လၢယိၤကီၢ်တပၤန့ၣ် ဟ့ၣ်ဆီၣ်ထွဲဝဲဒၣ် ဒီးပာ်ဖျါထီၣ်ဝဲဒၣ်လၢတူၢ်လိာ် ဒီးဆီၣ်ထွဲဝဲဒၣ်ပှၤကညီလၢကသူၣ်ထီၣ်အကစၢ်ထံ ကစၢ်ကီၢ်ဒၣ်ဝဲမးနီၤ. ဖဲဖဲအံၤန့ၣ် အဝဲဒၣ် ဖဲဖဲအံၤန့ၣ် အဝဲကွဲးဝဲဒၣ်ဖဲဖျါစဲစဲလီၤမး. ဖဲဖဲအံၤန့ၣ် အကွဲးဝဲဒၣ်လၢ တဲဝဲဒၣ် สนับสนุนการก่อตั้งประเทศกอသူเล ခီမီန့ၣ် လၢတၢ်ကသူၣ်ထီၣ်ဝဲပကညီထံကီၢ်အဂီၢ် ကသူၣ်ထီၣ်ဝဲကီၢ်သူလ့ၤအဂီၢ်န့ၣ် အဝဲန့ၣ် ဟ့ၣ်ဂံၢ်ဘါဝဲ ဆီၣ်ထွဲဝဲမး สนับสนุน မး တဲဝဲဒၣ်မးနီၤ. အဝဲန့ၣ် ဒီး အဝဲကွဲးလီၤမံၤဖဲ KTLA และกลุ่มกะเหรี่ยง ผู้นำทุกกลุ่ม ခီမီန့ၣ်ဒီး တကးဘၣ်မး ဒီးတဲဒၣ်ပှၤလၢအဆီၣ်ထွဲဝဲဒၣ် ပှၤလၢ ခီမီန့ၣ် အဝဲဒၣ် ဒုးသ့ၣ်ညါဘၣ်မး ဒုးသ့ၣ်ညါဘၣ်ဝဲဒၣ် KTLA မ့ၢ်ဂ့ၤ, ဒီးကညီကရူၢ်ကရၢလၢအဂၤသ့ၣ်တဖၣ် ကိးဒူၣ်ဒဲးမး ဒီးတဲဝဲဒၣ် အခီမီန့ၣ် ပကညီလၢယိၤကီၢ်တပၤအံၤန့ၣ် တဲဝဲဒၣ် ด้วยความสมาคมกะเหรี่ยงไทย မး ခီမီ ကညီ association ပတဲမးလၢ ကညီလၢယိၤကီၢ်အကရၢမးနီၤ အဝဲ association န့ၣ် ဘၣ်တဲလၢသ့ၣ်လၢပှၤကညီကျိာ်န့ၣ် တၢ်ရ့လိာ်သး တၢ်ဘူးလိာ်သး ခီယကကွၢ်ဒ်ပှၢ် အဝဲဒၣ် association န့ၣ် မ့ၢ်ယဘၣ်တဲ မ့ၢ်တဲမတဘၣ်လၢၤဘၣ်, ကတဲပၠးသုဒံး, ဒီးအဝဲန့ၣ် ကွဲးဝဲဒၣ်ဒုးလီၤတံၢ်လီၤဆဲး, ဒီးဖဲယကကွၢ်န့ၢ်သု ကွၢ်မးဒီးဝဲဒၣ်ကလၤဝါကျိာ်နာ်က့ပှၢ်, တဘျီတဲလၢပှၤကညီကျိာ်န့ၣ် အတလိၤကီးထံၣ်ဒီးယဲဒၣ်, အဃိန့ၣ်ဒီးကဘၣ်ကွၢ်လၢ ပှၤကညီကျိာ်အီၤန့ၣ် အကွဲးဝဲအီၤန့ၣ်, ကညီကျိာ်အီၤန့ၣ် ဘၣ်ကွၢ်လၢအကွဲးဝဲယါန့ၣ် တၢ်အိၣ်ဖှိၣ်ရိဖှိၣ်မးနီၤ ကညီကရၢကရိမး ကညီတၢ်အိၣ်ဖှိၣ် တၢ်အိၣ်ဖှိၣ်ရိဖှိၣ်မး ကညီတၢ်အိၣ်ဖှိၣ်ရိဖှိၣ် ကညီတၢ်အိၣ်ဖှိၣ်ရိဖှိၣ် ပကတဲမးလၢ ကညီလၢယိၤကီၢ်မးနီၤ ကညီလၢယိၤကီၢ် ကညီလၢကီၢ်ကၠီၣ်တဲၣ်တၢ်အိၣ်ဖှိၣ်ရိဖှိၣ်မးနီၤ တခါဒီးအဝဲတဲဝဲဒၣ်ဖဲဖဲန့ၣ် တဲဝဲဒၣ် คณะกรรมการพร้อม တဲဝဲ สมาชิก สมาชิก ระยะคำเนือง คำเนือง တဲဝဲဒၣ် กิจกรรม งานได้ งานได้ยึดหลักโดยนโยบาย นโยบาย မ့ၢ်န့ၣ် အဲၣ်ဒိးအီၤ အဲၣ်ဒိးတဲလၢဟ့ၣ်ဂံၢ်ဟ့ၣ်ဘါဝဲဆီၣ်ထွဲမး တၢ်လၢအမၤသ့ၣ်တဖၣ်န့ၣ်မး ကွဲးဒုးဖးထီညါန့ၣ် တဲလၢဖးထီဒုး မ့ၢ်ဖးန့ၢ်သုဖးထီဒုးကလဲၤဖးထီမးနီၤ အခီမီဒုဒီး တဲပၠးန့ၢ်သးလၢဖုၣ်လီၤ ကွဲးဒၣ်ဖးထီပၠး အဲၣ်ဒိးတဲဝဲဒၣ်လၢ ဟ့ၣ်ဂံၢ်ဟ့ၣ်ဘါဝဲဒၣ် အခီမီန့ၣ် တၢ်ဆီၣ်ထွဲဝဲဒၣ် ထံသဘျ့ကီၢ်သဘျ့ ဒီးတၢ်လၢတၢ်ပာ်ဘူးဘၣ်ဒီးတၢ်သဘျ့ မဟါကီၢ်န့ၣ်ဒီး အခီမီန့ၣ် တူၢ်လိာ်ဝဲဒၣ် အခီမီန့ၣ် အဝဲဒၣ်လၢတဲဝဲဒၣ် ขอสนับสนุนการประกาศ တဲဝဲဒၣ် เอกราช မး ตาม วัตถุประสงค์ของผู้นำรัฐบาล ကီၢ်သူလ့ၤမး ခီမီန့ၣ် လၢကီၢ်သူလ့ၤ ကီၢ်သူလ့ၤပဒိၣ်ဘူးဘၣ်တၢ်သဘျ့မဟါကီၢ်န့ၣ်ဒီး တူၢ်လိာ်ဝဲဒၣ် ဟ့ၣ်ဂံၢ်ဘါဝဲ ဒီးဝဲနာ်စ့ၢ်ကီးလၢကကဲဝဲပှၤထံဖိကီၢ်ဖိတဒူၣ်လၢ အကကဲဘျုးကဲဖှိၣ်ဝဲဒၣ်လၢခီမီန့ၣ် ဟီၣ်ခိၣ်ဖျၢၣ်အဂီၢ်မး တၢ်လၢနမ့ၢ်သူၣ်ထီၣ်ဝဲနထံကီၢ်တဘ့ၣ်လံခီမီန့ၣ် ခီမီန့ၣ် နကဘၣ်အိၣ်ဝဲဒၣ်ဒီး ပှၤကမၣ်မ့ၢ်လၢတၢ်ခီမီန့ၣ် ကကဲပှၤတဖုလၢကဲဘျုးကဲဖှိၣ် မၤသးလၢတဝီတဖျၢၣ်န့ၣ် နဟံၣ်ကအိၣ်တဖျၢၣ်ညါဒံးဧါ နမ့ၢ်တ့အီၤလၢနဟံၣ် ခီမီန့ၣ် ပှၤသံကွၢ်နၤ နကတ့ဒီဟံၣ်ဒီးပှၤကွၢ်ယဲပှၤတဂၤ နကတ့ ကအိၣ်ဒီးကစၢ်ဟံၣ်တဖျၢၣ်လၢကကီအိၣ်လၢတဝီပူၤဒီးကသူၣ်ဂဲၤဖးကူဧါ အဃိန့ၣ်တၢ်သ့ၣ်တဖၣ်အီၤဒုးန့ၣ် ကွၢ်မး မ့ၢ်တဲန့ၣ် ကကဲအီၤဒုးန့ၣ် တုၤလၢနကသူၣ်ထီၣ်ထံကီၢ်တဘ့ၣ်လီၤန့ၣ် ကဲထီၣ်ဝဲ ဟီၣ်ခိၣ်ဖိ ကဲဟီၣ်ခိၣ်တဖျၢၣ်အံၤ ကဲဝဲ ဟံၣ်ဖိဃီဖိတဒူၣ်ယဲမးန့ၣ်ဧါ အဃိန့ၣ် အဝဲဒၣ်တၢ်အိၣ်သးန့ၣ် လဲၤယါန့ၣ်မးနီၤ လဲၤဝဲဒ်န့ၣ် တဲဝဲဒၣ် အဝဲဒၣ်ဟ့ၣ်ဂံၢ်ဟ့ၣ်ဘါမး မ့ၢ်တဲတၢ်ကတိၤလၢလၢ်ဒီးဟ့ၣ်ဂံၢ်ဟ့ၣ်ဘါမးနီၤ. အဝဲန့ၣ်မ့ၢ်စ့ၢ်ကီးပှၤတဒူၣ် လၢပှၤကညီလၢယိၤကီၢ်ကီၢ်ကၠီၣ်တဲၣ်တပၤ ဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်ဘူၣ်ဘၣ်ရၤလီၤ ထံသဘျ့ကီၢ်သဘျ့မးနီၤ ကွဲးဒၣ်လံာ်ကကနန အဝဲန့ၣ်လံာ်တဖၣ်န့ၣ် လၢခံဒီးတၢ်သူၣ်ကီၤသ့လီၤ ဘၣ်မနုၤဃိလဲၣ် တၢ်လၢလံာ်န့ၣ် တုၤလၢနမ့ၢ်န့ၢ်လီၤ လၢခံလီၤနမ့ၢ်ဟး တဲဒၣ်ဒီးပဒိၣ်ပပှၢ်နာ်က့န့ၣ် ပျးဝဲဒၣ်ခီမီန့ၣ် မတၤတဂၤလၢတူၢ်လိာ်နၤလံလဲၣ် မတၤတဂၤလၢတၢ်သ့ၣ်တဖၣ်န့ၣ် ကဲဝဲ ကဲဝဲလံာ်လံာ်ဆီၣ်ထွဲ လံာ်ဟ့ၣ်ဂံၢ်ဟ့ၣ်ဘါ လံာ်အုၣ်သးမးနီၤ. ခီမီန့ၣ် နမၤတၢ်န့ၣ် ပှၤဘၣ်ဆီၣ်ထွဲနၤ ကဘၣ်အိၣ်ယံၤမး ပှၤဟ့ၣ်ဂံၢ်ဟ့ၣ်ဘါနၤ ကဘၣ်အိၣ် ခီမီန့ၣ် မတၤတဂၤလၢဆီၣ်ထွဲနၤလဲၣ်မးနီၤ. ခီညါန့ၣ် အဝဲန့ၣ်တဘ့ၣ်ဒီးလၢတနံၤညါခီဒုန့ၣ် တနံၤညါခီဒုန့ၣ် အဝဲဒၣ်တနံၤညါခီန့ၣ် လံာ်ဟးထီၣ်ဒီးလၢအသီတဘ့ၣ်ဒီး လံာ်ဟးထီၣ်လၢအသီတဘ့ၣ်လၢပှၤဟ့ၣ်ဂံၢ်ဟ့ၣ်ဘါကဒီးဝဲဒၣ် ကီၢ်သူလ့ၤပဒိၣ်လၢတၢ်ဘူၣ်ဘၣ်ရၤတၢ်သဘျ့ အဝဲန့ၣ် အိၣ်ဟဲဝဲဒၣ်လၢ Australia တခီပၤမးနီၤ. Australia အဝဲဒၣ်ကိးဝဲဒၣ်လၢဆူကီၢ်သူလ့ၤပဒိၣ်တဲဝဲဒၣ် တဲဝဲဒၣ် ဆီၣ်ထွဲ supporting the Independence Declaration of ကီၢ်သူလ့ၤ ခီမီလၢတၢ်ဘူၣ်ဘၣ်ရၤလီၤဝဲဒၣ် ကီၢ်သူလ့ၤအဂီၢ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါဆီၣ်ထွဲလီၤ. အဝဲန့ၣ် အဝဲဟဲဝဲဒၣ်လၢကညီကရၢ ကိးဝဲဒၣ်လၢ ဝံ Nahin Karen Community လၢ အဝဲဒၣ်လၢ Victoria State လၢ Australia မးနီၤ ဝဲဒၣ် ဒီး အဝဲထုးထီၣ်ဝဲတနံၤညါလီၤ လၢမဟါတနံၤ မ့ၢ်တနံၤညါဒုလါ March 15 သီ လၢအအိၣ်န့ၣ် လါ March 14 သီလၢထုးထီၣ်ဖဲမဟါလီၤ. ဒီးယကဖးန့ၢ်သုလၢပှၤကညီကျိာ်ကွဲးဒီး ပဝဲ Neil ကညီတဝၢ တဲဝဲဒၣ် မ့ၢ်နီၤ အဝဲန့ၣ် Victoria ကီၢ်စဲၣ် တဲဝဲဒၣ် အဝဲန့ၣ် ကီၢ် Australia ပတူၢ်လိာ်မုာ်ဒီး ဟ့ၣ်ဂံၢ်ဆီၣ်ထွဲ ကီၢ်သူလ့ၤပဒိၣ်အလံာ်ဘူၣ်ဘၣ်ရၤလီၤ မ့ၢ်ဒီးကီၢ်သူလ့ၤထံကီၢ်သဘျ့အမုၢ်နံၤဖဲ လါ January 5 သီ 2026 တဘ့ၣ် လၢလၢပှဲၤပှဲၤလၢသးဒီဖျၢၣ်အပူၤဒီး တကတီၢ်ဃီ ပဝဲ NKC ကိးလီၤသးလၢ အဝဲ NKC ပဆၢထၢၣ်ဃုာ်ဒီးကီၢ်သူလ့ၤပဒိၣ် ဂၢၢ်ဂၢၢ်ကျၢၤကျၢၤန့ၣ်လီၤ. ခီမီန့ၣ် ပာ်ဖျါထီၣ်ဝဲတၢ်အိၣ်ဆၢထၢၣ်ဃုာ်ဒီးကီၢ်သူလ့ၤပဒိၣ် ဒီးမ့ၢ်စ့ၢ်ကီးတၢ်တခါလၢတၢ်ဆီၣ်ထွဲဝဲဒၣ် ကီၢ်သူလ့ၤပဒိၣ်တၢ်ဘူၣ်ဘၣ်ရၤတၢ်သဘျ့မ့ၢ်နီၤ. ပဝဲကညီကလုာ်အံၤ ဒ်ပမ့ၢ်ကလုာ်ဖးဒိၣ်တကလုာ်လၢတဖုလၢအပှဲၤဒီး ပှၤတကလုာ်အက့ၢ်အဂီၤအသိး ပကြၢးအိၣ်ဒီးပထံပကီၢ်ပတၢ်သဘျ့နီၢ်နီၢ်န့ၣ်လီၤ. လၢတၢ်န့ၣ်အဃိ ခီဖျိကီၢ်သူလ့ၤပဒိၣ်အတၢ်ဘူၣ်ဘၣ်ရၤလီၤ ကီၢ်သူလ့ၤထံကီၢ်တၢ်သဘျ့အမုၢ်နံၤန့ၣ်မ့ၢ်ဝဲ တၢ်တီတၢ်တြၢ် လၢအဖိးမံလိာ်အသးဒီး ကညီကလုာ်တၢ်မိၣ်န့ၢ်သးလီနီၢ်နီၢ်အဃိ ပသးခုဒီးပာ်လုၢ်ပာ်ပှ့ၤ အတၢ်ဘူၣ်ဘၣ်ရၤလီၤအံၤလၢလၢပှဲၤပှဲၤဒီး ပဝဲန့ၣ်ကညီ န့ၣ်ကညီမ့ၢ်နီၤ တဝၢ ပဟ့ၣ်ဂံၢ်ဆီၣ်ထွဲ ဆၢထၢၣ်ဃုာ်ဒီးကီၢ်သူလ့ၤပဒိၣ် ဂၢၢ်ဂၢၢ်ကျၢၤကျၢၤန့ၣ်လီၤ. မ်ယွၤဆိၣ်ဂ့ၤပကီၢ်သူလ့ၤတက့ၢ် တဲဝဲဒၣ် ဃူဃူဆူကီၢ်သူလ့ၤကီၢ်သဘျ့မ့ၢ် ပှၤဆဲးလီၤဝဲမံၤသၣ်ဖဲအိၣ် ဒီးဆဲးလီၤဝဲဒၣ်မံၤအသၣ် လီၤတံၢ်လီၤဆဲးမ့ၢ်နီၤ. အဝဲဒီးမ့ၢ်ဒၣ်တၢ်တခါလၢခီမီန့ၣ် တၢ်လၢနဂဲၤလိာ်ထံသဘျ့ကီၢ်သဘျ့န့ၣ် တၢ်တပတီၢ်နပှၤကလုာ်ကဘၣ်ဆီၣ်ထွဲနၤလီၤ. ခီမီန့ၣ် နပှၤကလုာ်မ့ၢ်ဟ့ၣ်နၤလံာ် ဟ့ၣ်ဂံၢ်ဟ့ၣ်ဘါယါအံၤဒီးလၢခံန့ၣ် အဝဲန့ၣ်မၤသ့. အဃိန့ၣ် ယသးလၢကီၢ်သူလ့ၤပဒိၣ်ခဲအံၤ တၢ်ဂ့ၢ်ကီတအိၣ်လၢၤဘၣ်. ပယီၤမ့ၢ်အခါန့ၣ် နစံၣ်ဃီၤလၢယိၤကီၢ်ဒီးဝံၤလီၤ. စံၣ်ဃီၤလၢယိၤကီၢ်န့ၣ် ကိးလီၤကိးလၢ exile government ခီမီန့ၣ် ကဲပဒိၣ်တဖုန့ၣ် နအိၣ်လၢနကစၢ်ကီၢ်တသ့ဘၣ် ခီလၢနဒုၣ်ဒါအခါန့ၣ်အဃိန့ၣ် အဝဲန့ၣ်မၤဝဲသ့လီၤမ့ၢ်နီၤ. အဝဲန့ၣ်ဒီး ပယီၤမ့ၢ်တဲဝဲတဲသကိးန့ၣ် နလဲၤတဲသကိးတဘၣ်နီတမံၤ ခီမီန့ၣ် ကဲထံကီၢ်တဘ့ၣ်ပဒိၣ်တဖုန့ၣ် ပယီၤမ့ၢ်တဲဝဲတဲသကိး ခီမီန့ၣ် နမ့ၢ်တဲသကိးဒီးပယီၤန့ၣ် နကဘၣ်တဲသကိးယသးလၢပူၤလီၤ. နဘၣ်တဲဝဲဃးထံဆၢကီၢ်ဆၢတၢ်ဂ့ၢ်လီၤ. ပယီၤမ့ၢ်တဲ ယတအဲၣ်ဒိးတဲထံဆၢကီၢ်ဆၢတၢ်ဂ့ၢ်ဘၣ်န့ၣ် ယကအဲၣ်ဒိးတဲဝဲဃးလၢ မၤမုၢ်ကျိၤဝဲၤကွာ် နတဲသကိးသ့ မၤမုၢ်ကျိၤဝဲၤကွာ် ခီမီန့ၣ် နကန့ၢ်ဘၣ်ထဲလဲၣ် အဝဲကန့ၢ်ဘၣ်ထဲလဲၣ် ကွၢ်မၤအံၤလီၤ. ယသးလၢ Somaliland ဒီး Somalia န့ၣ် တၢ်အိၣ်သးန့ၣ်လဲၤယါန့ၣ်လီၤ. ခီမီ Somaliland န့ၣ် အန့ၢ်ဘၣ်ထဲလဲၣ် Somalia န့ၢ်ဘၣ်ထဲလဲၣ် ခီမီန့ၣ် တၢ် ကွၢ်ပှၤလၢအဘူၣ်ဘၣ်တၢ်သဘျ့ဝံၤဒီး အိၣ်မူယါန့ၣ်န့ၣ် အိၣ်မနုၤလဲၣ် Cyprus န့ၣ် ဘူၣ်ဘၣ်တၢ်သဘျ့ဝံၤလံ မၤဝဲအီၣ်ဝဲ Cyprus အဒိယသးလၢ Kosovo န့ၣ် ဘူၣ်ဘၣ်တၢ်သဘျ့ အဝဲန့ၣ်မ့ၢ် ပှၤလၢအဘူၣ်ဘၣ်တၢ်သဘျ့ဝံၤန့ၣ် အိၣ်တဘျုးခါညါမး တဘျုးဒူၣ်ညါမး အဒိဘူးကတၢၢ်ယသး Nagaland န့ၣ် ဘူၣ်ဘၣ်တၢ်သဘျ့ဝံၤလံ ဒီးအိၣ်ဒံးမတၤတဂၤလဲၣ် ပှၤလၢအဘူၣ်ဘၣ်တၢ်သဘျ့ဝံၤန့ၣ် အိၣ်ဒံးဒုး ယသ့ၣ်ညါန့ၣ် အိၣ်ဒုးပှဲၤန့ၣ်မ့ၢ်နီၤ. ပှၤလၢအဂၤတဒူၣ်န့ၣ် တဘူၣ်ဘၣ်တၢ်သဘျ့ဘၣ်. နာ်က့အဂဲၤလိာ်ဝဲလၢထံသဘျ့ကီၢ်သဘျ့ ယသးလၢ Bougainville န့ၣ် Bougainville West Papua New Guinea န့ၣ် ဘၣ်ယၤ West Papua န့ၣ် ဘၣ်ယၤတဘူၣ်ဘၣ်တၢ်သဘျ့ အတလီၤတံၢ်ဘၣ် West Papua မ့မ့ၢ်လၢ Bougainville န့ၣ် တဘူၣ်ဘၣ်တၢ်သဘျ့ဒံးဘၣ်. ဒီးယသးလၢပူၤကွံာ် Catalonia န့ၣ် တဘူၣ်ဘၣ်တၢ်သဘျ့ဘၣ် Kurdish န့ၣ် တဘူၣ်ဘၣ်တၢ်သဘျ့ဘၣ်. အဝဲဒၣ်န့ၣ် ပှၤတဖၣ်န့ၣ် ဂဲၤလိာ်လၢထံသဘျ့ကီၢ်သဘျ့ကိးဂၤလၢာ်လီၤ. အဝဲန့ၣ်မ့ၢ်နီၤ. အဃိန့ၣ်ဒီး ပှၤ အဝဲဒီးပှၤလၢအဘူၣ်ဘၣ်တၢ်သဘျ့ဝံၤအိၣ်ဒီးအိၣ်က့ၤ နဂဲၤလိာ်ဝဲဒၣ်မ့ၢ်နီၤ ဂဲၤလိာ်ဝဲဒၣ် အဝဲန့ၣ်ဒီး အဝဲန့ၣ်ဒီးထါယၤဒုဒီး မ့ၢ်ဒၣ်လၢယတၢ်ဟ့ၣ်ခီဟ့ၣ်နီၤလီၤ. အဃိန့ၣ်ဒီး ပနၢ်ဟူလၢတၢ်သီၣ်တၢ်သဲအီၤလၢပှၤတနီၤတဲဒၣ်လၢ ကီၢ်သူလ့ၤပဒိၣ်ထံၣ်လိာ်သးဒီးပယီၤပဒိၣ် အဝဲန့ၣ်ထံၣ်လိာ်သးသ့ မ့ၢ်လၢပဒိၣ်တကိးပဒိၣ်န့ၣ်ထံၣ်လိာ်သးသ့ တဲသကိးတၢ်သ့ မ့ၢ်လၢတကဲတၢ်ဂ့ၢ်ကီလီၤဘၣ် မ့ၢ်လၢ အဝဲဒၣ်ကတဲသကိးမတၤတၢ်ဂ့ၢ်လၢနတဲသ့ ခီမီမ့ၢ်တထံၣ်လိာ်သး မ့ၢ်ကထံၣ်လိာ်သးလၢယိၤကီၢ်လၢကီၢ်တဘ့ၣ်ဘ့ၣ်နထံၣ်လိာ်သးသ့ ပယီၤမ့ၢ်တဲဝဲထံၣ်လိာ်သးဒီးနထံၣ်လိာ်သးသ့ မ့ၢ်နကတဘၣ်မ့ၢ်လၢထံကီၢ်တဘ့ၣ်ဘ့ၣ်မး တဘၣ်မ့ၢ်လၢဝ့ၢ်တကူၣ်ဘၣ် တမ့ၢ်လၢနေပြည်တော်လီၤဘၣ် ဘၣ်ခီမီန့ၣ် နကဲဝဲထံကီၢ်တဘ့ၣ်ပဒိၣ်တကူလီၤအဃိန့ၣ်ဒီး အလီၢ်မ့ၢ်အိၣ်လၢနဘၣ်ထံၣ်လိာ်ဒီးနထံၣ်လိာ် အလီၢ်မ့ၢ်တအိၣ်လၢဘၣ်ထံၣ်လိာ်ဘၣ်ဒီး နတလိၣ်ထံၣ်လိာ်ဘၣ် မ့ၢ်လၢအဝဲန့ၣ် ပှၤလဲၣ်တုၤလၢနဘူၣ်ဘၣ်တၢ်သဘျ့လံလီၤန့ၣ် ပယီၤမ့ၢ်ခးနၤအီၤဒီး နတရှုံးဘၣ် ခီမီန့ၣ် လၢထံရူၢ်ကီၢ်သဲးနတရှုံးလၢၤဘၣ် ပယီၤမ့ၢ်တခးနၤဘၣ်အီၤဒီး လၢထံရူၢ်ကီၢ်သဲးနတရှုံးဘၣ် နမ့ၢ်ဘၣ်လၢထံၣ်လိာ်သးဒီးပယီၤနာ်က့နတရှုံးဘၣ် နမ့ၢ်ဘၣ်ပတုာ်တၢ်ခးနာ်က့ဒီး လၢထံရူၢ်ကီၢ်သဲးနတရှုံးဘၣ် တၢ်ပတုာ်တၢ်ခးဆၢကတီၢ် နမၤဂ့ၤထီၣ်နသုးမုၢ်သံၣ်ဘိ နမၤဂ့ၤထီၣ်နတၢ်လီၢ်တၢ်ကျဲ ခီမီနကတီၤသး နမၤဂ့ၤထီၣ်နတၢ်ပၢတၢ်ပြး အဝဲန့ၣ်လၢတၢ်ပတုာ်တၢ်ခးဆၢကတီၢ်န့ၣ် အဝဲန့ၣ်နမၤသ့ခဲလၢာ်လီၤတၢ်ဒူၣ်န့ၣ် အဝဲန့ၣ်မ့ၢ်အဝဲန့ၣ်အဃိန့ၣ် တၢ်လၢတၢ်ပတုာ်တၢ်ခးန့ၣ် တဂ့ၤမ့ၢ်ဘၣ်ဂ့ၤလီၤ နမ့ၢ်ဘၣ်မၤလၢအလီၢ်ဒီးအလီၢ် မ့မ့ၢ်အသိးလၢနမ့ၢ်တဂဲၤဆၢလၢထံသဘျ့ကီၢ်သဘျ့ဘၣ်န့ၣ် နလဲၤခးပယီၤ အကဲဝဲနတၢ်ကမၣ် ပယီၤခးနၤနတၢ်ကမၣ် အဃိဒၣ်တၢ်တခါလၢနဟံးန့ၢ်တၢ်လီၢ်မ့ၢ်အါဒီး မ့ၢ်န့ၢ်မ့ၢ်အါဒီး နပၢအီၤန့ၣ် ဘၣ်ဆၣ်သနာ်က့လၢထံရူၢ်ကီၢ်သဲးန့ၣ် နလဲၤတန့ၢ်ဘၣ်မး ထံရူၢ်ကီၢ်သဲးလဲၤတန့ၢ်ဘၣ် မ့ၢ်လဲၣ် နမ့ၢ်တဂဲၤလဲၤဆၢထံသဘျ့ကီၢ်သဘျ့ဘၣ်န့ၣ် နတၢ်အိၣ်နာ်က့န့ၣ် နပၢတၢ်လီၢ်မ့ၢ်ကန့ၢ်နာ်က့တက့ၢ်က့ၢ်က့ၢ်ဂ့ၤန့ၣ် လၢထံရူၢ်ကီၢ်သဲးတပၤန့ၣ် နမၤတန့ၢ်ဘၣ် နကဘၣ်လဲၤခီဖျိပယီၤ ပယီၤမ့ၢ်တတူၢ်လိာ်ဘၣ်န့ၣ် နဝဲမၤသကိးနတသ့ဘၣ်မး မ့မ့ၢ်လၢထံသဘျ့ကီၢ်သဘျ့အီၤဒ်န့ၣ် ထံဂၤကီၢ်ဂၤမၤသကိးနၤသ့ မ့ၢ်အဲၣ်ဒိးမၤသကိးဝဲ အဝဲန့ၣ် မၤသကိးဝဲဖျိဖျါသ့ မၤသကိးလၢတၢ်နၢ်ပၢၢ်သ့လၢ အတလိၣ်ပျံၤတၢ်နီတမံၤလၢၤဘၣ်မးနီၤ ခီမီန့ၣ် အဝဲန့ၣ်မ့ၢ်ဒၣ်တခါလၢ ယအဲၣ်ဒိးဟ့ၣ်ခီဟ့ၣ်နီၤလၢတဟါညါမး တဒိၣ်တဆံး ဘၣ်ဃးလၢထံသဘျ့ကီၢ်သဘျ့အတၢ်ဂ့ၢ်မးနီၤ အဃိန့ၣ်ဒီး ယထံၣ်လၢကီၢ်သူလ့ၤပဒိၣ်န့ၣ် ကျဲးစၢးဝဲလၢအဂ့ၤကတၢၢ်လီၤ အဝဲန့ၣ်ခီမီဖဲတၢ်သ့အိၣ်ဒီး အပှၤဒီးတအိၣ်ဒီဒူၣ်ဒီထၢဘၣ်နာ်က့ဒီး ဖဲတသ့ဝဲသ့ၣ်န့ၣ် ကျဲးစၢးဝဲဒၣ်မးနီၤ ကျဲးစၢးဝဲဒၣ်လၢအဂ့ၤကတၢၢ်လီၤ လၢတၢ်ကလဲၤဝဲဒၣ်ဆူမဲာ်ညါ လၢတၢ်ကပာ်ပနီၣ်ဝဲကီၢ်သူလ့ၤအဂီၢ်မး နာ်က့ကဲဒုး ထံကီၢ်လၢကပာ်ပနီၣ်အလီၤတံၢ်လီၤဆဲးဒုးတအိၣ်ဘၣ်ဒီး အလီၢ်အခီမီ ခဲခဲအီၤဒုးလၢပှၤကညီတၢ်အိၣ်သးနာ်က့န့ၣ် လၢပှၤကပာ်ပနီၣ်ကီၢ်သူလ့ၤအီၤဒုး တညီတယံာ်ဘၣ်မ့ၢ်လၢ ပှၤကညီနာ်က့န့ၣ် တဃူတဖိးယံာ်ဘၣ် ခီမီယသိးလၢအဒိပှၤတၢ်ကရၢကရိလၢအဒိၣ်ကတၢၢ်ဒံးအမ့ၢ် KNU န့ၣ် ထီဒါကီၢ်သူလ့ၤထံသဘျ့ကီၢ်သဘျ့တဲာ်တဲာ်အဃိန့ၣ်ဒီး အဝဲန့ၣ်လၢထံဂၤကီၢ်ဂၤကပာ်ပနီၣ်ဝဲအဂီၢ်န့ၣ် အဝဲန့ၣ် တမ့ၢ်တၢ်လၢညီကါက့ၤဘၣ် ခီမီန့ၣ် ကဘၣ်ကျဲၤဃူကျဲၤဖိးလိာ်သး ဖးယံာ်တက့ၢ်ဆိကမိၣ် နာ်က့တမံၤတမံၤဝဲနီၤဒုးန့ၣ် ကီၢ်သူလ့ၤပဒိၣ်အီၤဒုးအဃိကဝဲသ့မးလၢထံရူၢ်ကီၢ်သဲးတခီပၤ ခီမီန့ၣ် လၢဟးတဲဝဲဒၣ် ဟးဃုအါထီၣ်တမူသကိးမ့ၢ်ဂ့ၤ ဟးလူၤတဲဒၣ်ဒီးပှၤဂၤမ့ၢ်ဂ့ၤန့ၣ် တၢ်သ့ၣ်တဖၣ်ဒုးမၤဝဲသ့ခဲလၢာ်လီၤ ဖိးသဲစးခဲလၢာ်လီၤ အဝဲန့ၣ် ပတဲလဲၣ်မၤပတီၢ်န့ၢ် ဖဲအခီၣ်တဃာ်ပတီၢ်မးနီၤ ခီၣ်တဃာ်ပတီၢ် foundation ပတီၢ်န့ၣ် မၤဝဲန့ၢ်ကစီဒီလီၤ မ့မ့ၢ်လၢတၢ်ကပာ်ပနီၣ်အီၤလၢလၢပှဲၤပှဲၤဒီး အဖးကီညါမး တၢ်အိၣ်သးခဲခဲ နာ်က့အစှၤကတၢၢ်န့ၣ် ပကညီဖိကတဲကဒဲ စှၤကတၢၢ်န့ၣ် ပကညီမ့ၢ်ပာ်ပနီၣ်ပထံပကီၢ် ပကစၢ်ပကညီ ပကညီတၢ်ကရၢကရိသ့ၣ်တဖၣ်မ့ၢ်ပာ်ပနီၣ်အထံအကီၢ်လီၤန့ၣ် ခါဆူညါန့ၣ် ဆိကမိၣ်န့ၣ် မ့မ့ၢ်ကျဲဒီးကပျီထီၣ်ကွ့ၢ်ကွ့ၢ်လီၤမးနီၤ ခီမီန့ၣ် နဟံၣ်နကစၢ်မး နမ့ၢ်တပာ်ပနီၣ်လၢနဟံၣ်ဘၣ်လီၤဒီး ပှၤဂၤဒီး ခဲပာ်ပနီၣ်န့ၣ် နဒီးဖးကီအံၤမး အကစၢ်ကတၢၢ်န့ၣ် ပှၤအိၣ်လၢဟံၣ်ပူၤသ့ၣ်တဖၣ်ဒီး မ့ၢ်ပာ်ပနီၣ်ဝဲအီၤ ဟံၣ်တဖျၢၣ်မ့ၢ်ပဟံၣ်လီၤ ဟံၣ်တဖျၢၣ်မ့ၢ်ပမိၢ်ပပၢ်ဖံဖုတ့န့ၢ်ပှၤလီၤန့ၣ် ယဆိကမိၣ်ဒီး ပှၤလၢအဂၤနာ်က့လၢခံဒီး ကစးထီၣ်တူၢ်လိာ်ဝဲကယီကယီမး နအိၣ်ဟံၣ်ပူၤ နတဲလၢဟံၣ်တဖျၢၣ်အံၤတမ့ၢ်ယဟံၣ်ဘၣ် မ့ၢ်ဒၣ်ပှၤဂၤဟံၣ်လီၤ မ့ၢ်ဒၣ်ပှၤဂၤဟဲတ့န့ၢ်ယၤလီၤဒီး ယဆိကမိၣ်ဒီးပှၤဂၤန့ၣ်ကတဲ ပှၤတဂၤအိၣ်လၢဟံၣ်ပူၤဒီး အိၣ်လၢဟံၣ်ပူၤဒီး တတဲဝဲလၢကစၢ်ဟံၣ်လီၤ ပလဲၤတဲလၢကစၢ်ဟံၣ်ကဘူၣ်ဧါန့ၣ် မ့ၢ်ဧါ လဲၣ်န့ၣ် ပှၤတဂၤဒီးအိၣ်ဒီးကစၢ်ကီၢ်ပူၤဒီး အိၣ်လၢကစၢ်ထံကစၢ်ကီၢ်ဒီး မိၢ်ပၢ်ဖံဖုလၢညါ အိၣ်ဝဲဒီး တတဲလၢကစၢ်ထံကစၢ်ကီၢ်ဒီး ပလဲၤတဲလၢကစၢ်ထံကစၢ်ကီၢ်ဘူၣ်ဘၣ် တုၤလၢနမ့ၢ်တဲလၢ ယကစၢ်ထံယကစၢ်ကီၢ် ယမိၢ်ယပၢ်ဖံဖုအိၣ်ဘၣ်စၢၤလၢညါလံ မ့ၢ်ဒ်သိးဟံၣ်တဖျၢၣ်အံၤ ဟံၣ်တဖျၢၣ်အံၤ ယကစၢ်ဟံၣ်လီၤ မိၢ်ပၢ်ဖံဖုတ့န့ၢ်ယၤလၢညါအီၤဒီး okay ဒီး ပှၤအိၣ်လၢတၢ်ချၢဂ့ၤနာ်ကတဲဝဲလီၤမ့ၢ်ဧါ ပှၤတဂၤဒီး အမိၢ်ပၢ်ဖုတ့န့ၢ်အဟံၣ်လီၤ တၢ်အိၣ်ဝဲလၢဟံၣ်ပူၤ တၢ်တဲဝဲကစၢ်ဟံၣ် တၢ်အိၣ်သးန့ၣ်လဲၤယါန့ၣ်မ့ၢ်နီၤ ခဲခဲဒီးပှၤကညီဒီး ပှၤကညီတနီၤ အိၣ်လၢဟံၣ်ပူၤန့ၣ် တတဲဝဲ တဲဝဲတမ့ၢ်လၢဟံၣ်ဖျၢၣ်တမ့ၢ်သးဟံၣ်ဘၣ်န့ၣ် ခီမီန့ၣ် အိၣ်မး ခီမီပှၤဟံၣ်လီၤ ပှၤဂၤဟံၣ်အဃိန့ၣ်ဒီး ခီမီဒီး ခဲခဲမ့ၢ်တၢ်အိၣ်သးန့ၣ် ပှၤကညီမ့ၢ်န့ၣ် ပှၤအိၣ်လၢဟံၣ်ပူၤန့ၣ် တဲဝဲလၢကစၢ်ဟံၣ်တနီၤ တမ့ၢ်ကစၢ်ဟံၣ်ဘၣ်တနီၤ အဃိန့ၣ် ပှၤလၢအလီၢ်ကီၢ်ထံသဘျ့ကီၢ်သဘျ့ဒူၣ်ဒီး တၢ်ပထံပကီၢ်လီၤ. ပှၤလၢအတလိၣ်ဘၣ်ထံသဘျ့ကီၢ်သဘျ့အဒူၣ်ဒီး တမ့ၢ်ပထံပကီၢ်ဘၣ်. ပှၤအိၣ်ဒီဒူၣ်ဒီထၢ တၢ်လီၢ်တဖၣ် ပှၤအိၣ်ဒီဒူၣ်ဒီထၢအဃိန့ၣ်ဒီး တမ့ၢ်ပထံပကီၢ်ဘၣ်. ခီမီန့ၣ် ပှၤအါဂၤအထံအကီၢ်အဃိန့ၣ် ပဘၣ်အိၣ်တကိးတကိး အိၣ်ကန့ၣ်လီၤ. တၢ်အိၣ်သးလဲၤယဲန့ၣ်မး. အဃိန့ၣ် တမံၤတမံၤဝဲမ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤဒီး ယအဲၣ်ဒိးစံးဘျုးဘၣ်စ့ၢ်ကီးဝဲဒၣ် NKC မ့ၢ်နီၤ NKC ဒီး ဝဲဒၣ်ပှၤကညီလၢ ယိၤကီၢ် ပှၤကညီလၢကီၢ်ကၠီၣ်တဲၣ်တၢ်ကရၢကရိလၢဆီၣ်ထွဲပထံသဘျ့ကီၢ်သဘျ့မ့ၢ်နီၤ. အဃိန့ၣ် ပဘၣ်နၢ်ပၢၢ်ပသးခုဒိၣ်မးလၢပှၤကညီလၢကီၢ်ကၠီၣ်တဲၣ်သ့ၣ်တဖၣ်န့ၣ် နၢ်ပၢၢ်ဝဲဒၣ်ဒီး ခီမီန့ၣ် အဲၣ်ဘၣ်ဝဲဒၣ်ပှၤကီၢ်သူလ့ၤဖိသ့ၣ်တဖၣ်မ့ၢ်နီၤ. ကဲ တဟါညါဒ်ကတဲပှဲၤလီၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲဘူးဒုၣ်ဘူးဒါ.